Hello ဒီပုၢ်ဝဲၢ်ကိးဂၤဒဲးနီၤ, တဟါညါယကဟဲတဲပၠးသုတၢ်ကစီၣ်တခါ, တၢ်ကစီၣ်တခါဒုးန့ၣ် ဘၣ်ဃးဝဲဒၣ်လၢပှၤဟးလံၣ်အဟးလီအီၣ်ဝဲဒၣ်ပှၤကျိၣ်ပှၤစ့လၢ online အကိာ်ပူၤမ့ၢ်နီၤ. ဒီပုၢ်ဝဲၢ်နီၤ, အါတက့ၢ်န့ၣ် ပကနၢ်ဟူဘၣ်လီၤ ဆၢကတီၢ်မုၢ်မဆါတနံၤန့ၣ် ပှၤဟးလံၣ်ဟးလီအီၣ်ပှၤညီညါနီၤ လၢ online ကိာ်ပူၤ ဟးတဲ ပကထံၣ်လၢ social media ပှၤပာ်ထီၣ်ဝဲန့ၣ် အဝဲသ့ၣ်ဘၣ်တၢ်လံၣ်, ပှၤလံၣ်အီၣ်စဲးအါစဲးအါကဲန့ၣ်မ့ၢ်နီၤ, ပကထံၣ်ဘၣ်ဒီဒူၣ်ညါမ့ၢ်နီၤ. ဒီးတနံၤညါအံၤ 8 သီ 8 လါဘၣ် 2025 န့ၣ်န့ၣ် ပလံၤအဖှဲးလၢအမ့ၢ်ဝဲဒၣ် CIB အဖှဲးန့ၣ်မ့ၢ်နီၤ, အဖီၣ်ချုးဝဲဒၣ်ပှၤကီၢ်ပယီၤဖိသၢဂၤလၢ အဟးလံၣ်အီၣ်လီအီၣ်ဝဲဒၣ်ပှၤစ့လၢ online ပူၤ အဖှဲး, အဝဲသ့ၣ်အိၣ်ဒီးအဖှဲးမ့ၢ်နီၤ, ဖဲန့ၣ်န့ၣ် အလၢအဖှဲးအကျါသၢဂၤန့ၣ် ပှၤဖီၣ်ချုးန့ၢ်အဝဲသ့ၣ်မ့ၢ်နီၤ. ဒီးပှၤတဖှဲးအံၤန့ၣ်န့ၣ် အဝဲသ့ၣ်ဟးလံၣ်အီၣ်လီလၢ online ပူၤကလဲၣ်န့ၣ်နီၤ, အဝဲသ့ၣ်ဒုးအိၣ်ထီၣ်ဝဲဒၣ် account တဖျၢၣ်နီၤ, account တဖျၢၣ်န့ၣ်န့ၣ် ကိးဝဲဒၣ်မံၤလၢ အ Lily Max, အဝဲမ့ၢ်ယဒုးသီၣ်ဘၣ်တဘၣ်တသ့ၣ်ညါမ့ၢ်နီၤ, spell လၢသးလၢ U L E L E M A X မ့ၢ်နီၤ. ဒုးအိၣ်ထီၣ်ဝဲဒၣ် account တဖျၢၣ်, ဘၣ်ဒ်န့ၣ်န့ၣ် အဝဲသ့ၣ် အမၤအီၣ်ဝဲဒၣ်တၢ်မၤကျိၤအကျဲကလဲၣ်န့ၣ်န့ၣ် အ style ဒ်သိးဒီး ပဘျၢလီၤစ့, မ့ၢ်လီၤဒ်န့ၣ် ပဒိးန့ၢ်ဘၣ်ကဒါက့ၤဝဲဒၣ် အမျးအကဲန့ၣ်မ့ၢ်နီၤ, ဒ်သိးလၢနဘျၢလီၤမ့ၢ်အါဒီး နန့ၢ်ဘၣ်ကဒါက့ၤဝဲဒၣ်အမျးအါအကဲန့ၣ်မ့ၢ်နီၤ. ဒီးတၢ်မၤတခါန့ၣ် အ style န့ၣ် အလီၤဂာ်ဒ်သိးဒီး အကဲဝဲဒ်သိးလီကစၢ်တၢ်မၤတခါစ့ၢ်ကီးလီၤမ့ၢ်နီၤ. ဒီးအဝဲသ့ၣ် မၤဝဲဒၣ်အတၢ်မၤတခါအံၤအကျိၤအကျဲကလဲၣ်န့ၣ်န့ၣ် ဒ်သိးလၢပှၤမ့ၢ်ဟဲဘျၢလီၤစ့နီၤ, ပှၤမ့ၢ်ဟဲ invest လီၤစ့န့ၣ်န့ၣ် အဝဲသ့ၣ်န့ၢ်ဘၣ်ကဒါက့ၤဝဲဒၣ် အမျးန့ၣ် 10 မျးကယၤမ့ၢ်နီၤ, အ percent 10 မ့ၢ်နီၤ. ဒ်သိးလၢနဘျၢလီၤစ့မ့ၢ်အါဒီး နန့ၢ်ဘၣ်ကဒါက့ၤဝဲဒၣ် အါ, နမ့ၢ်ဘျၢလီၤဝဲဒၣ်စှၤဒီး နန့ၢ်ဘၣ်ဝဲဒၣ်စှၤလီၤကဲန့ၣ်မ့ၢ်နီၤ. ဒီးအဝဲသ့ၣ်တဖၣ်န့ၣ် ဟးစံယိၣ်ပှၤညီ ဟးတဲဟးလံၣ်အီၣ်လီအီၣ်ပှၤညီန့ၣ် အဝဲသ့ၣ်တဲဝဲသ့မး, တဲဝဲတုၤဒၣ်လဲာ်လၢ ပှၤနၢ်ကၢ်လီၤဒ်သိးလၢ ကန့ၢ်ဘၣ်ကဒါက့ၤဝဲကဲအံၤ တဲဝဲဂ့ၤမ့ၢ်နီၤ. အဃိသတးန့ၣ် ပှၤလၢပၣ်ဃုာ်ဒီးပှၤလၢလဲၤ invest လီၤစ့ လဲၤဘျၢလီၤစ့န့ၣ် အိၣ်ဝဲဒၣ်ဒီဒူၣ်ညါမ့ၢ်နီၤ. ဒီးအစးသီသီခါန့ၣ် ပှၤညီလၢအလဲၤဘျၢလီၤတ့ၢ်စ့သ့ၣ်တဖၣ်န့ၣ်ဟီဒုန့ၣ် အတဲဝဲဒၣ်ကလဲၣ်န့ၣ်န့ၣ် လၢအစးသီခါနီၤ အဝဲသ့ၣ်လဲၤဘျၢလီၤစ့သီသီခါန့ၣ် ဒ်သိး အဝဲသ့ၣ်တဲဝဲအသိးန့ၣ်န့ၣ် စ့တခါန့ၣ် အက့ၤ ထုးထီၣ်ဝဲန့ၢ်မ့ၢ်နီၤ, ဖဲအမျးကယၤအ percent 10 တခါန့ၣ် အဝဲသ့ၣ်ထုးထီၣ်က့ၤဝဲန့ၢ်, နာ်က့ဘျီဒုန့ၣ်ယါ လၢလီၢ်ခံလီၢ်ခံဘျီဒုန့ၣ် စ့တခါန့ၣ် ထုးထီၣ်က့ၤဝဲတန့ၢ်လၢၤဒီးနီၤ, တဘၣ်မၤတန့ၢ်လၢၤဘၣ် တဲဝဲပှၤလၢအလဲၤဘျၢလီၤတ့ၢ်အစ့သ့ၣ်တဖၣ်န့ၣ်မ့ၢ်နီၤ. ဖဲန့ၣ်ဝံၤလီၢ်ခံန့ၣ် ပှၤညီလၢအလဲၤဘျၢလီၤစ့သ့ၣ်တဖၣ်န့ၣ်န့ၣ် အသ့ၣ်ညါဝဲလၢအဘၣ်တၢ်လံၣ်အီၣ်လံအဝဲသ့ၣ်လံအဃိသတးန့ၣ် အဝဲသ့ၣ်လဲၤတၢၢ်ဝဲဒၣ်လၢပလံၤ ဒီးအဃိသတးန့ၣ် ပလံၤန့ၣ်ဟးလူၤဃုဝဲမ့ၢ်နီၤ. အဃိသတးန့ၣ် ဖဲ 8 သီ 8 လါဘၣ် 2025 န့ၣ် ပလံၤချုးဝဲဒၣ်သၢဂၤ ဒီးပှၤသၢဂၤန့ၣ် အကဲဝဲဒၣ်ပှၤကီၢ်ပယီၤဖိမ့ၢ်နီၤ. ဒီးပှၤညီလၢကဘၣ်စဲးဃုကဒါက့ၤဝဲန့ၣ် အိၣ်ဒံး 28 ဂၤဒံးညါမ့ၢ်နီၤ. ခီပညီန့ၣ် အဝဲသ့ၣ်အဖှဲးတဖှဲးန့ၣ် အဝဲသ့ၣ်အိၣ်ဝဲဒၣ်တဘျုးဂၤညါမ့ၢ်နီၤ. အဃိသတးန့ၣ် အဖီၣ်ချုးဝဲသၢဂၤ ဘၣ်ဒီးပှၤညီလၢကဘၣ်စဲးဃုဝဲန့ၣ် အိၣ်တ့ၢ်ဒံး 28 ဂၤဒံးမ့ၢ်နီၤ. ဝံၤဘျီဒုန့ၣ် အဝဲပှၤတဖှဲးနီၤ အသူဝဲဒၣ်ဘၣ်န့ၣ် ခဲလၢာ်ခဲဆ့န့ၣ်အိၣ်ဝဲဒၣ် ပှၤအမံၤန့ၣ် 24 ဂၤမ့ၢ်နီၤ. အခီပညီန့ၣ် သူဝဲဒၣ်ဘၣ်န့ၣ် 24 ဖျၢၣ်. ဒီးဖဲဘၣ် 24 ဖျၢၣ်အံၤန့ၣ်န့ၣ် တၢ်သမံသမိးဝဲန့ၣ် ဘၣ်ကစၢ်န့ၣ် အကဲမတၤတဂၤလဲၣ် အအိၣ်ဖဲလဲၣ်န့ၣ်န့ၣ် အါတက့ၢ်န့ၣ် အဝဲသ့ၣ်အိၣ်ဝဲဒၣ်လၢ ကပူၤဆါတပၤမ့ၢ်နီၤ, လၢ Cambodia တကပၤမ့ၢ်နီၤ, ပှၤဝဲဘၣ်ကစၢ် 24 ဖျၢၣ်အံၤန့ၣ်မ့ၢ်နီၤ, အါတက့ၢ်အိၣ်ဝဲဒၣ်လၢန့ၣ်တပၤ. မ့ၢ်လီၤဒုန့ၣ် ပှၤလၢအဟးလံၣ်ဟးလီအီၣ်ပှၤညီ online ပူၤတဖှဲးအံၤန့ၣ်န့ၣ် အဝဲသ့ၣ်တနံၤန့ၣ်လီၤ. အဝဲဘၣ် 24 ဖျၢၣ်ခဲလၢာ်ခဲဆ့န့ၣ်န့ၣ် စ့အတၢ်ဟဲနုာ်လီၤဟးထီၣ်ခဲလၢာ်န့ၣ် အိၣ်ဝဲဒၣ် အကလီၢ် 10 မ့ၢ်နီၤ, အိၣ်ဝဲဒၣ်တကကွဲၢ်ညါမ့ၢ်နီၤ, တသီဒီပူၤန့ၣ် ဖဲလၢတၢ်က့ၤသမံသမိးကဒါက့ၤဝဲန့ၣ်မ့ၢ်နီၤ. ဒီးခဲခဲအံၤန့ၣ် ပှၤကီၢ်ပယီၤဖိသၢဂၤလၢတၢ်ဖီၣ်ချုးအီၤန့ၣ်န့ၣ် ကျိၣ်စ့လၢ ပှၤဖီၣ်ချုးအီၤဒီးအိၣ်လၢအစုပူၤခဲလၢာ်ခဲဆ့န့ၣ်အိၣ်ဝဲဒၣ် 46 ကကွဲၢ်ညါမ့ၢ်နီၤ, အဲၣ်တစှၤတၢ်ဘၣ်နီၤ သမုၣ်သကိးနီၤ. အဃိသတးန့ၣ် ခဲခဲန့ၣ် ပလံၤသ့ၣ်တဖၣ်န့ၣ် ပှၤကညီလၢအိၣ်တီၢ်သ့ၣ်တဖၣ်န့ၣ် အခဲန့ၣ် အဝဲသ့ၣ်လူၤဃုဝဲဒံး လူၤဃုဝဲအဖၢမုၢ်လီၤမ့ၢ်နီၤ ခဲခဲအံၤန့ၣ်. အဃိသတးန့ၣ် သမုၣ်သကိးသ့ၣ်နီၤ ဆၢကတီၢ်ခဲအံၤန့ၣ် တၢ်လံၣ်တၢ်လီအိၣ်ဒီဒူၣ်ညါ ပှၤဟးလံၣ်ဟးလီလၢ online ပူၤ scammer သ့ၣ်တဖၣ်န့ၣ်အိၣ်အါမ့ၢ်နီၤ. အဃိသတးန့ၣ် ပကအိၣ်ဒီးတၢ်ပလီၢ်ပဒီပသး, ပှၤမ့ၢ်ဟဲတဲနၤ ပှၤမ့ၢ်ဟဲစံယိၤနၤ ပတဲလၢ ပကလဲၤဘျၢလီၤပစ့ထဲအံၤထဲအံၤ ပကန့ၢ်ဘၣ်ကဒါက့ၤထဲအံၤထဲအံၤ ပကန့ၢ်ဘၣ်အဝဲဒၣ်ဒီဒူၣ်အါ, ဒီးပတနီၤနီၤဟီဒုန့ၣ်သ့ၣ်ညါတၢ်လီၤမ့ၢ်နီၤ. ပမ့ၢ်နၢ်ဟူဒၣ်ယဲလီၤဒ်န့ၣ် တၢ်သိၣ်လိသးကွံသ့ၣ်တဖၣ်န့ၣ် အိၣ်ထီၣ်ဝဲ ပမ့ၢ်လဲၤဘျၢလီၤပစ့ထဲန့ၣ် ပကန့ၢ်ဘၣ်ကဒါက့ၤထဲထဲအံၤ, တၢ်သးလီသ့ၣ်တဖၣ်န့ၣ် ကဲထီၣ်သးအိၣ်ဝဲမ့ၢ်နီၤ. အဃိသတးန့ၣ် တၢ်သ့ၣ်တဖၣ်န့ၣ် ပှၤမ့ၢ်ဟဲတဲသုန့ၣ် သုတဘၣ်ဟးနၢ်ကကြီဘၣ် သုတဘၣ်မၤထွဲကကြီမ့ၢ် အါတက့ၢ်န့ၣ် ကျိၣ်စ့ ယနၢ်ဟူဘၣ်အါတက့ၢ်မ့ၢ်နီၤ, ကျိၣ်စ့လၢပှၤမ့ၢ်လဲၤဘျၢလီၤသ့ၣ်တဖၣ်အါတက့ၢ်န့ၣ်န့ၣ် အကန့ၢ်ဘၣ်ကဒါက့ၤဝဲန့ၣ် အတညီဘၣ်မ့ၢ်နီၤ. အဃိသတးန့ၣ် ယနၢ်ဟူဝဲတၢ်ကစီၣ်တခါအံၤအဃိသတးန့ၣ် ယအဲၣ်ဒိးဟဲတဲပၠးလၢသမုၣ်သကိးအဂုၤအဂၤသ့ၣ်တဖၣ်လၢကအိၣ်ဒီးတၢ်ပလီၢ်ပဒီအသး, ဒီးယဆိကမိၣ်သးလၢသမုၣ်သကိးတနီၤနီၤအကျါမ့ၢ်နီၤ, ဘၣ်သ့ၣ်သ့ၣ်လၢကဘျးတ့ၢ်န့ၣ် ကအိၣ်ဝဲတဘျုးဂၤလံမ့ၢ်နီၤ. အဃိသတးန့ၣ် တၢ်လၢကျိၣ်စ့န့ၣ်နီၤ ပဃုဘၣ်အီၤကီဒၣ်နီၤ သမုၣ်သကိး ပဃုတဘၣ်ညီညီဘၣ်တနံၤန့ၣ် ပမ့ၢ်တမၤတၢ်ဘၣ်န့ၣ် တဟဲနုာ်လီၤနီတဘျီဘၣ်မ့ၢ်နီၤ, အိၣ်ထဲတၢ်ဟးထီၣ်လဲၤလဲၤလီၤ. အဃိသတးန့ၣ် ပကအိၣ်ဒီးတၢ်ပလီၢ်ပဒီသး ပှၤမ့ၢ်ဟဲတဲပှၤ ကၠါအံၤကၠါအံၤသ့ၣ်နာ်က့န့ၣ် ပတဘၣ်ဟးနၢ်အီၣ်ပှၤညီညီညီဘၣ်မ့ၢ်နီၤ. အိၣ်ဒၣ်လၢယအဲၣ်ဒိးဟဲ share ဒီးဟဲတဲပၠး ဒီးဟ့ၣ်ပလီၢ်သမူသကိး ဘၣ်ဃးလၢတၢ်ကစီၣ်တခါအံၤလီၤမ့ၢ်နီၤ. တၢ်ဘျုး.